Starboy Karen History YouTube channel. ကဲ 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 ခဲဒုးတိၢ်လိာ်သးလံနီၤ ဒီးယ brother Starboy channel နီၤ, မိၢ်ပၢ်ဒီပုၢ်ဝဲၢ်ကိးဒံကိးဂၤဒဲးနီၤ လၢကနၣ်ဘၣ်ယ brother Starboy channel တၢ်လၢပျၢၤသ့ၣ်တဖၣ်အံၤနီၤ, သးပ့ၤနီၣ် subscribe နီၤ, တမူတကိးလၢတကနၣ်ဘၣ်ဒံးတၢ်လၢပျၢၤအသီသ့ၣ်တဖၣ်နီၤ မ့ၢ်ကနၣ်ဘၣ်န့ၣ်နီၤ, ဝံသးစူၤ ကူၣ်လၢကူၣ်စါယဲနီၤ subscribe နီၤ. ပတတဲထီၣ်လၢၤဘၣ်နီၤ, ပကလဲၤဆူတၢ်လၢပျၢၤခိၣ်ထီၣ်န့ၣ်နီၤ, စီၤမီကဲ, စီၤမီကဲနီၤ, တၢ်စံးဝဲဒၣ်လၢပျၢၤတဘျီနီၤ, သဝီတဖျၢၣ်နီၤ, သဝီတဖျၢၣ်န့ၣ်န့ၣ်နီၤ, ဟံၣ်ခိၣ်ဒုးကအိၣ်ဒၣ်ဖဲ 20 30 ဖဲန့ၣ်လီၤနီၤ. ပမ့ၢ်တဲလၢပှၤဒူဖိသဝီဖိတဖၣ်န့ၣ်နီၤ, မၤလၢဂီၤအီၣ်လၢဂီၤ မၤလၢဟါအီၣ်လၢဟါလီၤနီၤ. အဝဲသ့ၣ်မ့ၢ်ပှၤမၤအီၣ်ခုးမၤအီသံၣ်လီၤ. ပမ့ၢ်တဲလၢသဝီတဖျၢၣ်အပူၤန့ၣ် အိၣ်ဝဲဒၣ်ဒီးပှၤဟံၣ်ဖိဃီဖိတဒူၣ်နီၤ. ဟံၣ်ဖိဃီဖိတဒူၣ်န့ၣ်န့ၣ်နီၤ, ဒီဖိမိၢ်ဒီဖိပၢ်ဝဲဒၣ်သၢဂၤလီၤနီၤ. မ့မ့ၢ်လၢအမိၢ်အပၢ်ခံဂၤဒ်ယတသ့ၣ်ညါအမံၤဘၣ်နီၤ, ပှၤတတဲပၠးယဲဘၣ်. မ့မ့ၢ်လၢအဖိခွါန့ၣ်န့ၣ် ပှၤကိးဝဲအမံၤလၢ စီၤမီကဲ, စီၤမီကဲ. ပမ့ၢ်တဲလၢဟံၣ်ဖိဃီဖိတဒူၣ်န့ၣ်န့ၣ်နီၤ, အဝဲသ့ၣ်လုၢ်အီၣ်သးသမူလၢ တၢ်မၤဆါအီၣ်သဲးသၣ်, တၢ်မၤဆါအီၣ်တိၢ်ရ့ၣ်သၣ်, တၢ်မၤဆါအီၣ်ဝဲဒၣ်တကွံသူတကွံသၣ်နီၤ, နဲးသၣ်သ့ၣ်တဖၣ်နီၤ. မ့မ့ၢ်လၢအပၢ်န့ၣ်နီၤ, အဝဲထ့ကုဒီးထ့ဆါဝဲဒၣ်အမၢဖိခွါလဲၤဆါလၢဝ့ၢ်ပူၤနီၤ. ပမ့ၢ်တဲလၢစီၤမီကဲအသဝီန့ၣ်နီၤ, မ့ၢ်ဘၣ်လဲၤဆါတၢ်ဖိလံၤလၢဝ့ၢ်ပူၤန့ၣ် ဘၣ်လဲၤခီဖျိဝဲတနံၤမုၢ်နီၤ. အဝဲသ့ၣ်န့ၣ် တနွံခံဘျီသၢဘျီ, တနွံခံဘျီသၢဘျီန့ၣ်နီၤ, လဲၤဆါဝဲဒၣ်တၢ်ဖိလံၤလၢဝ့ၢ်ပူၤကိးနွံဒဲးလီၤ. မ့မ့ၢ်လၢစီၤမီကဲအမိၢ်ပၢ်န့ၣ်နီၤ, ကိးဝဲဒၣ်ဖိခွါနီၤ, ကဲဖိခွါ, ဟဲလၢပၢ်အိၣ်တကၠိနီၤ. ဖဲန့ၣ်ဒီးစီၤမီကဲဟဲလၢပၢ်အိၣ်ဒီးတဲဝဲဒၣ်, ကဲပၢ် နကိးယၤလိမ့ၢ်မံၤဧါနီၤ. ဖိခွါလိၤဝဲယၤနီၤ, ပၢ်ကိးနၤဒုး, ခဲမုၢ်ဆ့ၣ်ဒုးနဘၣ်လဲၤဆါလီၤတၢ်ဖိတၢ်လံၤလံနီၤ, တၢ်ဖိတၢ်လံၤဒုးအိၣ် ready သးလၢနဂီၢ်ဒီဒူၣ်လီၤလံ. အီ ပၢ်သ့ဝဲလီၤ. ပမ့ၢ်တဲလၢအဖုၣ်န့ၣ်နီၤ, အဝဲသ့ၣ်ဒီဖိမိၢ်ဒီဖိပၢ်န့ၣ်နီၤ, မုာ်ဘၣ်မုာ်ဘၣ်န့ၣ် အဝဲသ့ၣ်အီၣ်မ့ၤအီထံဝဲန့ၣ် ကတီၤထီၣ်တၢ်ဖိတၢ်လံၤလၢခဲမုၢ်ဆ့ၣ်ကဘၣ်လဲၤဝံဝဲလၢဝ့ၢ်ပူၤန့ၣ်နီၤ. ဖဲန့ၣ်ဆၢကတီၢ်အဝဲသ့ၣ်မံနီၤ, မံမံမံတုၤလၢမုၢ်ဝါဘျီန့ၣ်နီၤ, ဖဲန့ၣ်ဆၢကတီၢ်န့ၣ် စီၤမီကဲန့ၣ်နီၤ, ဝံထီၣ်ဝဲဒၣ်တၢ်ဖိတၢ်လံၤဒီးလဲၤဝဲဒၣ်နီၤ. ဖဲလၢအဝဲလဲၤလၢကျဲဆၢကတီၢ်န့ၣ်နီၤ, ဘၣ်သဂၢၢ်ဒီးဖုသးပှၢ်တဂၤနီၤ. ဖဲန့ၣ်န့ၣ် ဖုသးပှၢ်န့ၣ် ကဟဲလီၤဒၢထံမးနီၤ. စီၤမီကဲန့ၣ်ကိးလံနီၤ, ဝ့ၢ်ဖု, ဝ့ၢ်ဖု, ဝ့ၢ်ဖုဧၢ. ဖုသးပှၢ်တဲ အါ မတၤကိးသးတဂၤလဲၣ်, ကွၢ်လီၤခံဒီးထံၣ်စီၤမီကဲန့ၣ်, ဖုလံၤ, နကိးဖုဟီ, အီ ဖု, ယကိးနၤဒီးဖု, ဒီးနကၠီဒီးထံဘူသ့ၣ်န့ၣ်ကလဲၤဖဲလဲၣ်. အီ ထံဘူန့ၣ်ဖုလံၤ, ဖုကလဲၤဒၢးအီထံ, ဒီးဖုတထံၣ်ဘၣ်နၤ နီၢ်ကဲနီၢ်ခီနအိၣ်ကီဖဲလဲၣ်နီၤ. အီ ဖု ယသဝီန့ၣ်, ယသဝီဖဲထးခီဖျဲၣ်လီၤ. အီ တၢ်လံၤ, နသဝီထးခီဖျဲၣ်န့ၣ် လၢညါဖုလဲၤတုၤယံၤမး. အီ ဖု နလဲၤတုၤယံၤဧါ. ဒီးဖုန့ၣ်နဒူသဝီဖျီ, ဖုဒူသဝီန့ၣ် အိၣ်ဖးယံာ်ညါတၢ်လံ, ကွၢ်မးန့ၣ်, ဖုဒဲဖျါဖဲန့ၣ်နထံၣ်ဧါ, ဖုဟဲအိၣ်ဖဲန့ၣ်လီၤ. ဖုအိၣ်မ့ၢ်ခံဂၤန့ၣ်မ့ၢ်တၢ်လံ, ဖုအိၣ်ဒီးဖုလံၤခွါတဂၤ, ဖုလံၤခွါန့ၣ် အတဲဒၣ်တဘၣ်ဘၣ်န့ၣ် အကဲငါအါ, အီ အကဲငါအါန့ၣ်ဖု မ့မ့ၢ်ဖုလံၤ အကဲငါအါဒီး, ဖုလံၤ မ့ၢ်ဟဲက့ၤဘၣ်လီၤခံဒီး ဟဲက့ၤကိးကီဖုယံၤဧါ. အီ ဖု သ့ဝဲသ့, ဒီးပထံၣ်နဒဲဒ်လၢတၢ်ဂ့ၢ်ကီတအိၣ်လၢၤဘၣ်, မ့ၢ်ဘၣ်လီၤခံ ပဟဲက့ၤကိးနၤမး. ဒီးဖုနတဲနလံၤခွါန့ၣ် အနီၢ်ဆံးဒံးလၢ်. ဖုလံၤ အနီၢ်တမီၢ်ဃီနၤလီၤနီၤ ဖုလံၤ. အီ မ့ၢ်ဧါ. ဖု မ့တမံၤမံၤ ယကလဲၤလီၤဆိက့ၤ, လဲၤဆါဆိတၢ်ဖိလံၤက့ၤနီၤ, ကွၢ်လၢယမ့ၢ်ဟဲက့ၤဘၣ်အီၤန့ၣ် ယကဟဲက့ၤအိၣ်ကိးနၤသ့နီၤ, မ့တမံၤမံၤ ယကလဲၤဆိက့ၤနီၤ. တၢ်လံၤ လဲၤလဲၤလဲၤ, ပမ့ၢ်တဲလၢစီၤမီကဲဒ်ဖျိနီၤ, မ့ၢ်တဲလၢအဖုန့ၣ် စီၤမီကဲလဲၤဖျိလီၤတုၤလၢဝ့ၢ်ပူၤန့ၣ် ဆါဝဲဒၣ်တၢ်ဖိတၢ်လံၤ တၢ်သူတၢ်သၣ်နီၤ, ဒီးကုသ့ၣ်တဖၣ်န့ၣ်နီၤ, အါလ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 ါဖိဒိၣ်, တၢ်သူတၢ်သၣ်ကျါဂ့ၤရၣ်ဒီး ဟဲကၠီလံဖါတံၢ် ဟဲကၠီလံဖါတံၢ်, ဖါတံၢ်ကပိာ်အံၤနတၢ်ဒံး. ပမ့ၢ်တဲလၢဖါတံၢ်ဂၤန့ၣ် ဟံးထီၣ်ဝဲဒၣ်စီၤမီကဲတၢ်သူတၢ်သၣ်ပှ့ၤဝဲန့ၣ်နီၤ, မ့မ့ၢ်လၢမုၢ်ဂၤအိၣ်လၢအဆဲးမဲာ်ညါန့ၣ် ဆိကမိၣ်ဒီးကွၢ်စိာ်ဖါတံၢ်ဂၤန့ၣ်ဖးယံာ်လံဧါဒီး မုၢ်ဂၤန့ၣ်တူၢ်န့ၢ်မုၢ်ဂၤကိးနၤ, ဖိဒိၣ်မီကဲ ဆါန့ၢ်မုၢ်ဂၤယံာ်မးနီၤ, နဆါန့ၢ်ဖါတံၢ်ဂၤန့ၣ်တဂၤဃီဒ်ဂၤဝဲလဲၣ်. အါ ဒိးမုၢ်ပှၢ် ပှၤဟဲဆါဆိန့ၢ်ယဲ, ပှၤတဆါဆိနၤဘၣ်, ပှၤမ့ၢ်ဆါဆိနၤ ယတဃ့စူၤဘၣ်. ဖဲန့ၣ်ဆၢကတီၢ်န့ၣ် အဝဲငဲငါလိာ်သး ငဲငါငဲငါအံၤလိာ်သးန့ၣ်, ပှၢ်စီၤမီကဲအိၣ်တခါသဲ ကဲ ဘၣ်လံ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 , ကဲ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  မၤယဲဖါတံၢ်နီၤ, ဖါတံၢ်မၤယဲမၤယဲ, ကဲတဘျီညါန့ၣ်နီၤ ဟံးဂၤဝးဝးဝဲလီၤနီၤ, လီၢ်ခံမး ယကဟဲဆါန့ၢ်မုၢ်ဂၤန့ၣ်တဝီ, ယကဟဲဆါနၤတဝီနီၤ, နကနၣ်တလိာ်ညါ ဖိဒိၣ်ကွၢ်လၢနၤန့ၣ်မ့ၢ်ယဲ. ဖဲန့ၣ်ဒီးစီၤမီကဲလဲၤကၠီန့ၢ်မုၢ်ဂၤန့ၣ်, ပှၤတဟံးဝဲန့ၣ် ဖဲန့ၣ်မး တၢ်စိာ်မံစးမံအိၣ်လီၤစးန့ၣ်နီၤ, စီၤမီကဲန့ၣ် ဆါဝဲဒၣ်တၢ်ဖိတၢ်လံၤ ဝံၤဝဲဒၣ်ပှ့ၤဝဲဒၣ်တၢ်ဖိတၢ်လံၤလၢအလိၣ်အလိၣ်နီၤ, ဒီးအံၤမုၢ်အံၤသးဆိကမိၣ်သ့ၣ်တဖၣ်နီၤ. ပမ့ၢ်တဲလၢအဖုန့ၣ်က့ၤနီၤ, က့ၤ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 တုၤလၢဖုဂၤန့ၣ်ဒဲဝဲန့ၣ်က့ၤကိးဒၣ်, ဝဲဖု, ဝဲဖု, စီၤမီကဲကိးဒၣ်ဖုသးပှၢ်, ဖုသးပှၢ်တအိၣ်ဒီး ဟဲပၢၢ်လၢလံၤခွါတၢ်ဃီလၢငါန့ၣ်, အတဲ, အါ, အါ, အါအူ, အါအဲ, အါအံ, အံ, အါ, အီ, အါ, အ့, အါ, အီ, အီ, အတဲဝဲဒၣ်မးနီၤ, သးဖုဒုတအိၣ်ဘၣ်နီၤ, သးဖုန့ၣ်လဲၤလၢကျိးဝဲတဟဲက့ၤဒံးဘၣ်နီၤ, လဲၤကျီပျီနီၣ်သ့ၣ်တဖၣ်နီၤ, တၢ်ဖိတၢ်လံၤသ့ၣ်တဖၣ်ဒီး တဟဲက့ၤဒံးဘၣ်နီၤ တဲဝဲ, အါ, အိ, အါအ့, အါ, အိ, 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 အတဲဝဲဒၣ်ကအံၤနီၤ, ကဲခွါဖိ ဟဲထီၣ်ခိးသးဖုလၢဒၢးပူၤလံယဲ, မုၢ်ကိးန့ၣ်သးဖုဟဲက့ၤလီၤ ဟဲထီၣ်အီထံအီနိလံ, ကၠီမီကဲတဲအီၤမ့ၢ်မ့ၢ်မ့ၢ်, ဖဲန့ၣ်ဒီးကၠီမီကဲန့ၣ်ထီၣ်လၢဒၢးပူၤန့ၣ် ထီၣ်လၢဒၢးပူၤဒီးအီထံအီနိကၠိဖိဒီးဖုသးပှၢ်န့ၣ်ဟဲက့ၤယံၤလီၤ. ပမ့ၢ်တဲလၢဖုသးပှၢ်တဂၤန့ၣ် ဟဲက့ၤဝဲန့ၣ် ဟဲက့ၤက့ၤက့ၤတုၤလၢဒၢးဝဲန့ၣ် ကိးဝဲဒၣ်လံၤခွါနီၤ, အၢဖုလံၤ ဘၣ်ဒၣ်လံၤခွါန့ၣ်ကိးဆၢ, အအအံအါအအူ အဲအဲအဲအါအဲ အူအူအအ့အ့, မ့မ့ၢ်လၢဖုသးပှၢ်လံၤခွါန့ၣ်နီၤ တဲဝဲဒၣ်, အၢဖုခဲခဲန့ၣ် ယအူလံၤဒီးခွါဖိတဂၤ ခွါဖိတဂၤဟဲအိၣ်ကိးယၤမီၢ်, အီ ဖုလံၤ အၢ ဖုကက့ၤထီၣ် ဖုကက့ၤထီၣ်, ဖဲန့ၣ်ဒီးဖုသးပှၢ်န့ၣ်က့ၤထီၣ်န့ၣ်နီၤ, က့ၤထီၣ်က့ၤထီၣ်တုၤလၢဒၢးပူၤဒီးထံၣ်ကၠီမီကဲန့ၣ်, အၢ ဖုလံၤ အၢ ဘီတုၤလံမၢ်နီၤ, အီ ဖု အၢ တုၤဝဲသ့ၣ်, အၢ ယတဲနၤန့ၣ်ထံၣ်ဧါ ယကဟဲက့ၤမံကိးနၤန့ၣ်, အီ ဖုလံၤ အၢ တဘၣ်နီတမံၤဘၣ်, နမံအီၣ်ကိးဖုမုၢ်မုၢ်န့ၣ်ဘၣ်လံ. ဖဲန့ၣ်ဆၢကတီၢ်နီၤ ပမ့ၢ်တဲလၢဖုန့ၣ်နီၤ တၢ်ဆၢကတီၢ်လဲၤဝဲဒၣ်တနွံဝံၤတနွံ တလါဝဲတလါ တသီဝဲတသီနီၤ, ကၠီမီကဲန့ၣ် ဝံၤဆါဒၣ်ကိးမုၢ်နွံကိးမုၢ်လါလီၤနီၤ. ပမ့ၢ်တဲလၢဖုန့ၣ်နီၤ ဘၣ်တခီန့ၣ် အဝဲက့ၤမံကိးဖုဒီး ဖုသးပှၢ်တဲအီၤနီၤ, ကဲဖုလံၤ, ပှၢ်ဖုကွၢ်နၤဒ် ဖုဘၣ်သူၣ်ဘၣ်သးသပှၢ်နီၤ, နာ်က့ဒ် ဖုအဲၣ်ဒိးဟ့ၣ်နၤတၢ်တခါ မ့ၢ်နကလီၤကီကဲဖုလံၤ, အီ ဖု မတၤလဲၣ်, အၢ မ့ၢ်ဂ့ၤဒ်ပလီၤကီဝဲယၤ, အိၣ်ခိး အိၣ်ခိး ဖုကတဲပျးနၤနီၤ တၢ်လံၤနီၤ, ကနၣ်ကနၣ်, အကဲဝဲဒၣ်ကဲမၢ် ဖုတဲ ဖုကွၢ်နၤန့ၣ် အၢ နမၤတၢ်ဆူၣ်ရၣ်နီၤ, နမ့ၢ်န့ၢ်ဘၣ်တၢ်တခါဒီး နသူမ့ၢ်သ့ဒ်လၢနဂီၢ်ဒီးကဲဘျုး, အၢ ကၢ်အံၤမၢ်ဖုလံၤနီၤ, အကဲဒ်သိးဖုန့ၣ်နီၤ ကဆဲးနၢ်ကသံၣ်တခါ မ့ၢ်နလီၤကီက့ဧါဖုလံၤ, ဖုကဆဲးနၢ်ကသံၣ်ဂၤန့ၣ်ဒီး အကဲဒၣ်တၢ်မံယၤတူတဒံမၢ်နီၤ, ပာ်ဝဲဒီးတၢ်အဂုၤအဂၤဒီဒူၣ်ဒံးမၢ်, ဒီးနမ့ၢ်လီၤကီဒီးတၢ်အူတၢ်ပီသ့ၣ်တဖၣ်န့ၣ်ဒ် ဖုကဟ့ၣ်နၤခဲလၢာ်လီၤနီၤ, ဖုကွၢ်နၤဒ် ဖုဘၣ်သးသပှၢ်လီၤဖုလံၤဧၢ, မ့ၢ်ဧါဖု, အ့ နမ့ၢ်ဝဲဒီးလီၤကီဝဲသ့ၣ်, ဖုလံၤ နမ့ၢ်လီၤကီန့ၣ်ဘၣ်လံနီၤ ဖုတဲ, နာ်က့န့ၣ် နမ့ၢ်လီၤကီတၢ်ဂ့ၤဒီး နဘၣ်အိၣ်ဒီးဖုတနံၣ်ခံနံၣ်နီၤ, နဘၣ်က့ၤသံကွၢ်ဆိလၢနမိၢ်နပၢ်နီၤ ဖုလံၤ, နမိၢ်ပၢ်မ့ၢ်အဲၣ်မး မ့ၢ်ဘၣ်မၤဒီးမၤ မ့ၢ်တဘၣ်မၤဒီးမၤတဂ့ၤ, အီ ဖု သ့ဝဲသ့ၣ် တၢ်ခါန့ၣ်ဒ်တၢ်ဂ့ၢ်ကီတအိၣ်ဘၣ်, မ့ၢ်ကဲန့ၣ်ဒ်ယက့ၤသံကွၢ်ယမိၢ်ယပၢ်မ့ၢ်ဝံၤဒ် မ့ၢ်အဲၣ်ဒ် ယဘၣ်ဟဲအိၣ်ဒီးနၤန့ၣ်, ဖုလံၤ နဘၣ်ဟဲအိၣ်ဒီးဖုလီၤ. ဆၢကတီၢ်ဖဲန့ၣ်န့ၣ် အဝဲသ့ၣ်ခံဂၤန့ၣ် ကိးကးတဲတကိးတၢ်ဝံၤန့ၣ် မံဝဲနီၤ, မံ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  ပမ့ၢ်တဲလၢဖုန့ၣ်မုၢ်ဝါနီၤ, ဖဲလၢမုၢ်ဝါဆၢကတီၢ်န့ၣ် ကၠီမီကဲန့ၣ် စံးဘျုးစံးဖှိၣ်ဒီးဖုသးပှၢ်တဂၤဝဲန့ၣ် ဒ်ဝဲန့ၣ်နီၤ, ဖျီဝဲန့ၣ် က့ၤဝဲဒၣ်လၢဒၢးန့ၣ် ပမ့ၢ်တဲလၢကၠီမီကဲန့ၣ်က့ၤနီၤ, က့ၤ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 တုၤလၢအဒၢးဝဲန့ၣ် ကိးဝဲဒၣ်မိၢ်အပၢ် ကဲမိၢ် ကဲပၢ် လ့ကၠိ ယကတဲသုတၢ်တခါနီၤ, ဒီးအမိၢ်အပၢ်တဲအီၤ ဒီးဖိခွါ နကတဲမနုၤလဲၣ် တဲသု. ဖဲန့ၣ်န့ၣ် ကၠီမီကဲန့ၣ်တဲဝဲဒၣ် ကဲမိၢ်, ဖဲလၢယလဲၤဝံတၢ်လၢကျဲဆၢကတီၢ်န့ၣ် ယဟဲက့ၤယဘၣ်သဂၢၢ်ဒီးဖုသးပှၢ်တဂၤနီၤ, ဖုသးပှၢ်တဂၤန့ၣ် သူၣ်ဂ့ၤသးဝါတပှၢ်လီၤ, နာ်က့အအိၣ်ဒီးလံၤခွါတဂၤ, လံၤခွါတဲတၢ်တဘၣ်ဘၣ်နီၤမိၢ်, ကဲဖုလံၤ သးကွၢ်နတၢ်အိၣ်သးသကဲးပဝးန့ၣ် ဖုစဲးတပှၢ်လီၤနီၤ, နာ်က့န့ၣ် ဖုကဟ့ၣ်နၤတခါမးနီၤ, မ့ၢ်နဟ့ၣ်ယၤတဲဝဲ. ဖဲန့ၣ်ဆၢကတီၢ်န့ၣ် တဲဝဲသးကဟ့ၣ်ယၤဝဲဒၣ်ကသံၣ်မး, သးဆဲးကသံၣ်ကသီဒီး မ့ၢ်ယဟဲက့ၤဃ့ခွဲးလၢသုအိၣ်မး, မ့ၢ်သုအဲၣ်တအဲၣ်, သုမ့ၢ်အဲၣ်အီၤဒီး ယကဘၣ်လဲၤတဲကျၢၤအီၤမး, သုမ့ၢ်တအဲၣ်အီၤဒီး ယဘၣ်လဲၤတဲကျၢၤယလီၤ. ဖဲန့ၣ်န့ၣ် အမိၢ်အပၢ်ခံဂၤကွၢ်လိာ်သးလံကျိၤလံကျိၤ, ဒီးမၤဘၣ်ဖိခွါ နမ့ၢ်လီၤကီဒီးဟံးသ့မိၢ်တဲ, ခဲကဲန့ၣ် နဒိးတုၤခိၣ်ပှဲၤလံဒီး တမ့ၢ်ဖိဒံဖိသၣ်လၢာ်ဒီး တၢ်ဂ့ၤတၢ်အၢနပဲဖးနီၤဖးဘၣ်လီၤဝဲ. အီ မိၢ်ပၢ်တၢ်ဂ့ၢ်ကီတအိၣ်ဘၣ်တခါန့ၣ် ယပဲဖးနီၤဖးဘၣ်လီၤ. ကၠီမီကဲတဲဒၣ်ဒီးအမိၢ်ပၢ်ဝဲ, အီ မိၢ်အိၣ်ဒံးတခါဒံးဧါ, ဖုတဲဝဲမး, နမ့ၢ်လီၤကီတၢ်ဂ့ၤတၢ်ဝါန့ၣ် နဘၣ်လဲၤအိၣ်ဒီးသးတနံၣ်ခံနံၣ်, မ့ၢ်နတူၢ်လိာ်သ့ယၤမိၢ်. ပၢ်, ဒီးဖိခွါမၤဘၣ် နမ့ၢ်လီၤကီဒီးနလဲၤအိၣ်ယၤ. ဒီးမိၢ်ပၢ် ခဲမုၢ်ဆ့ၣ်ဒ်ယဘၣ်လဲၤလီၤဒီး ဒီးကွၢ်နၤန့ၣ်ဖိခွါ. ဖဲန့ၣ်န့ၣ် ကၠီမီကဲတဲဒၣ်ဒီးအမိၢ်ပၢ်ဝဲဒီး အမိၢ်ပၢ်ဟဲဒၣ်ခွဲးဒီးယၤ အဝဲဒၣ်သူၣ်ခုသးခုနၤ ပှၤဒဲကၠူပီခီတဂၤလီၤနၤ. ပမ့ၢ်တဲလၢဖုနီၤ မုၢ်ဟါနီၤ မုၢ်ဟါဝဲန့ၣ် ကၠီမီကဲန့ၣ် ကတဲာ်ကတီၤထီၣ်တၢ်ဖိတၢ်လံၤလံနီၤ. မ့ၢ်တဲလၢတၢ်ဆၢကတီၢ်လဲၤဝဲဒၣ်တနၣ်ရံၣ်ဘၣ်တနၣ်ရံၣ်နီၤ, တနၣ်ရံၣ်ဘၣ်တနၣ်ရံၣ်တုၤလၢမုၢ်ဝါဝဲဒ်န့ၣ်နီၤ, ကၠီမီကဲန့ၣ် ဘါလီၤဝဲဒၣ်မိၢ်ပၢ်ကၠိ ကၠၢ်နးနးဝဲန့ၣ် အဝဲဒ်ဝဲန့ၣ်နီၤ, လဲၤဝဲဒၣ်ဖုသးပှၢ်အိၣ်န့ၣ် ကၠီမီကဲလဲၤဝဲနီၤ, ကၠီမီကဲလဲၤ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  ပမ့ၢ်တဲလၢအဖုဒုးလဲၤတုၤလၢဖုသးပှၢ်ဒဲဝဲဒီးကိးနၤ, ဝဲဖု, ဝဲဖု, ဖုဧၢ, ဝဲဒၣ်ဖုကိးဆၢ အၢ တၢ်လံၤအိၣ်မး, ကၠီမီကဲလဲၤန့ၣ်နီၤ, ကၠီမီကဲလဲၤလဲၤလဲၤထီၣ်တုၤလၢဒၢးပူၤဝဲန့ၣ်, အၢ ဖု, ပှၤဘျီညါဒ်ယမိၢ်ယပၢ်အဲၣ်န့ၣ်လၢဟဲအိၣ်ဒီးနၤ, အီ မ့ၢ်ဧါဖုလံၤ, အၢ မိၢ်ပၢ်မ့ၢ်အဲၣ်ဒုး ဖုသးခုယဲနၤက့နီၤ. ဖဲန့ၣ်န့ၣ် ဖုသးပှၢ်တဲနီၤ, ကဲဖုလံၤ, ခဲဒ်န့ၣ် ဖုကဆဲးနၤကသံၣ်ကသီဒ် တၢ်ဆၢကတီၢ်တဘၣ်ဒံးဘၣ်နီၤ, လါတပှဲၤဒံးဘၣ်, လါမ့ၢ်ပှဲၤမးဖုကဆဲးနၤနီၤ, ခဲဒ်န့ၣ် ဘၣ်အိၣ်ဒံးတနွံမးလါပှဲၤမးနီၤ. အီ ဖု ဘၣ်နီတမံၤဘၣ်. ပမ့ၢ်တဲဖဲန့ၣ်နီၤ, နၣ်ရံၣ်တၢ်ဆၢကတီၢ်လဲၤဝဲဒၣ်တသီဘၣ်တသီနီၤ, တသီဘၣ်တသီဘူးဒီးလၢကဘၣ်ဝဲဒၣ်လါပှဲၤတနံၤန့ၣ်နီၤ, ဖုသးပှၢ်ကိးဝဲဒၣ်ကၠီမီကဲနီၤ, ကဲဖုလံၤ ဟဲလၢဖုအိၣ်ကၠိဧါ. ဖဲန့ၣ်န့ၣ် ကၠီမီကဲဃီၤလၢဖုဒီး ကဲဖုနကိးယၤလိမံၤဧါ. ဖုတဲ လိဝဲယၤ ခဲဒ်တၢ်ဆၢကတီၢ်ဘူးထီၣ်လံနီၤဖုလံၤ. ကဲဖုလံၤ, တနံၤညါဒ် ဘၣ်လၢပိာ်ဖုခံလၢတၢ်သွၣ်ခိၣ်အီၤသ့နီၤ, နဘၣ်လဲၤခူၣ်န့ၢ်တၢ်ပူၤလၢအယီၢ်ဝဲဒၣ်ပျၢ် 30 န့ၣ် ဖဲန့ၣ်မးပကဆဲးဝဲဒၣ်ကသံၣ်လၢတၢ်ပူၤနီၤဖုလံၤ. ဒီးဖုနကဖျိးဆံးလီၤ. ဒီးဖုလံၤဘၣ်လဲၤခဲလၢာ်သၢ, ခဲမးဒ်လါပှဲၤလီၤဒီး, အၢဒီး ဖဲန့ၣ်န့ၣ် ဖုသးပှၢ်န့ၣ် ကတဲာ်ကတီၤတၢ်ဖိတၢ်လံၤလၢအလိၣ်အလိၣ်န့ၣ် ဝဲဒ်န့ၣ် ဒီးဖုလံၤသၢဂၤန့ၣ် ဒ်န့ၣ်, ဒီးအလံၤငါတဂၤ လဲၤဝဲဒ် ပတဲလၢဖုလဲၤနၤ လဲၤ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 တုၤလၢတၢ်သွၣ်ခိၣ်န့ၣ်, ဖုသးပှၢ်န့ၣ် ဟးကွၢ်ကွၢ်ကွၢ်တၢ်လီၢ်ဂ့ၤတကွဲးနၤ လဲၤပျီတကွဲး ကဲဖုလံၤ ခူၣ်န့ၢ်ဖဲတပူၤန့ၣ် လၢဖးယၢၢ်န့ၣ်, အၢဒီး အဝဲဒီတကိးခံဂၤန့ၣ် ခူၣ်န့ၢ် မ့ၢ်တဲလၢဖုန့ၣ် ခူၣ်န့ၣ် ခူၣ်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 နၣ်ရံၣ်ဒၣ်ဖီလဲၤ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 တုၤလၢဟါလီၤခီ 5 နၣ်ရံၣ်န့ၣ် အဒၣ်အီၣ်ပျၢ် 30 န့ၣ်ညါနၤ, ကဲဖု ပခူၣ်နၤဝံၤလံနီၤ. အၢ ဖုလံၤ မ့ၢ်ဝံၤန့ၣ်ဘၣ်လံ ဖဲန့ၣ်န့ၣ် တၢ်ဆၢကတီၢ်လဲၤဝဲဒၣ် 1 နၣ်ရံၣ်ဘၣ်နၣ်ရံၣ်နၤ တုၤလၢ 7 နၣ်ရံၣ် 8 နၣ်ရံၣ်န့ၣ် ဖုသးပှၢ်န့ၣ် ဒွဲၣ်ဒၣ်ပနဲဝးဝးဝဲဒၣ်တပူၤခိၣ်ဒီန့ၣ်လီၤ. ဖဲန့ၣ်န့ၣ် ဖုသးပှၢ်ရူးထီၣ်တၢ်အိၣ်တၢ်ပှၢ်နၤ သးဘီဒံးအထၣ်ဝံသးစၢ် ပ့စၢ်သးမၤမံသရၣ်သး မၤမံသရၣ်သးမၤအပၢ်ကးဝါလူကၤက့ၤနံၤ ပူၤတၢ်စံးတၢ်ဒ့သးတမ့ၢ်စၢ်သးကစၢ်အရၣ်မၤမၤကရၢနဝီနဟံၣ်တဝီသးဖံး အူဝဲဝံနသးဒူအါသံသးတီအိၣ်ဖး, ကဲဖုလံၤ ညိလီၤညိလီၤ, ဒီးဖုညိလီၤဘိဧါ, အါ ညိလီၤဘိဝဲသၢ. ဖဲန့ၣ်န့ၣ် ဖုသးပှၢ်တဲဒၣ်လံၤခွါလၢငါန့ၣ် ကဲဖုလံၤ နအိၣ်ခိးသးဖဲဘှါတဂၤ, အၢ တဲဝဲသးခိးဘိလီၤမး ဘၣ်နီတမံၤဘၣ်. အၢဒီးဖုလံၤ နအိၣ်ခိးဘိတၢ်ဂ့ၢ်ကီတအိၣ်ဘၣ်, နမ့ၢ်အိၣ်ခိးဖုဖဲဒ် ဖုကဝီၤဃာ်နၤဆံနီၤ, နာ်က့န့ၣ် နမ့ၢ်ထံၣ်တၢ်လီၢ်ပျံၤလၢဖုဟဲန့ၣ် တဘၣ်စံၣ်ထီၣ်တၢ်ချၢတဂ့ၤအီၤ ဖုလံၤ. အလံၤခွါတဲ အၢ သးကအိၣ်ခိးဝဲလီၤ. ဖဲန့ၣ်န့ၣ် ဖုသးပှၢ်န့ၣ် ကဝီၤနၤဆံနၤ ရူးတၢ်အိၣ်ဖးနၤ, ဘိဒၣ်ရနကစၢ်မံၤ ဓမ္မရကစၢ်မံၤ သံဃာရကစၢ်မံၤ ဘိဒၣ်ရနကစၢ်မံၤ ဓမ္မရကစၢ်မံၤ သံဃာရကစၢ်မံၤ ဘိဒၣ်ရနကစၢ်မံၤ ဓမ္မရကစၢ်မံၤ သံဃာရကစၢ်မံၤ အဝဲရူးဝဲဝံၤနၤပှၤ မ့ၢ်အူဖး, ဖုသးပှၢ်တဲကၠီမီကဲ ကဲဖုလံၤ ညိလီၤညိလီၤ, ဒီးဖုညိလီၤဘိလဲၣ် အ့ၣ် တၢ်ခါဒၣ်ပျၢ် 30 ညါဒီး, အါ ညိလီၤတဘိယလဲၣ် ကဲမ့ၢ် ဖုညိလီၤဆိနီၤ, ပိာ်က့ၤဖုခံအီၤ ဖုသးပှၢ်ညိလီၤနၤဝံၤကၠိ, ဝံၤကၠီမီကဲကွၢ်ဒံး Oh my God, အ့ၣ် ဖုသးပှၢ်ဒ် အ့ၣ် ညိလီၤဖးန့ၣ်ဒီး ဝံၤ ထံၣ်ဆးထံၣ်ဆးထံၣ်ဆး, မ့ၢ်ကၠီမီကဲဒ်ဘၣ်လီၤလၢပျံၤယါလိၤ, အဝဲလီၤလၢပျံၤယါ လီၤလၢပျံၤ တူလူလူ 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 တုၤလီၤလၢဖုဝဲ အ့ၣ် ဖုပှၢ်နၤဒ်ထံၣ်ဆးမ့ၢ်နီၤတဲဝဲ, အ့ၣ် တၢ်ပျၢ် 30 ညိလီၤဘိမ့ၢ်နီၤ, အါ ဖုလံၤ စဲးမှဲလီၤ စဲးမှဲ စဲးမှဲ အဒီဖုလံၤခဲန့ၣ် အိၣ်ခိးန့ၣ် အိၣ်ခိးတၢ်ဆၢကတီၢ်န့ၣ်, အိၣ်ခိးအိၣ်ခိးခိးတုၤလၢလါဆဲးလီၤလံဧါ ဆဲးလီၤပှဲၤခိၣ်ထံဖဲတၢ်ပိာ်ခိၣ်ထီၣ်န့ၣ်, ကဲဖုလံၤ ဘ့ၣ်လီၤဆ့ကၤဟီ ကၠီမီကဲဘ့ၣ်လီၤဆ့ခိၣ်ဆ့ကၤဝဲ ဖုလံၤ အိၣ်ဒံးတခါဒံး အိၣ်ဒံးတခါဒံး မတၤလဲၣ်ဖု, ဒီးနထဲကူမး, ဘ့ၣ်လီၤခဲလၢာ်, ဒီးဒံဘိဖျါဝဲသု, အါ ဖျါဒၣ်ဝဲတလိၣ်ဘၣ်. ဖဲန့ၣ်ကၠီမီကဲန့ၣ်မၤတဘၣ်ဒီး ကၠီမီကဲဘ့ၣ်လီၤခဲလၢာ်နၤ ဖုသးပှၢ်ဟံးထီၣ်တၢ်ဖိတၢ်လံၤကသံကသီနၤ, ကဲဖုလံၤ ဃါလၢချၢ, ဖုဆဲးဒံး, ဖုသးပှၢ်ဆဲးနၤ ဖုသးပှၢ်ဆဲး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 တခီရူးခိၣ်နၤ, သးဘီဒံးအထၣ်ဃုသးစၢ် ပ့စၢ်သးမၤမံသရၣ်မၤပၢ်ကဲဝဲလူကၤ နံၤပူၤတၢ်စံးတၢ်တ့ၢ်သးတၢ်မ့ၢ်စၢ်သးကစၢ်သရၣ်မၤမၤကရၢနဝီနဟံၣ်တဝီသးဖံး အိၣ်ရၢဝံနသးဒူသးတီ, ဝဲရူးနၤဝီဝံၤဒီးဝီဝံၤဒီး ဆဲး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 န့ၣ်ကၠီမီကဲန့ၣ် ကဲထီၣ်သးမံယၤဖးသူဒုနၤ မ့ၢ်သးချံလါတံၢ် ဆဲးန့ၣ်ကၠီမီကဲနၤ ဖုသးပှၢ်ဆဲးန့ၣ်ကၠီမီကဲ ကဲထီၣ်သးမံယၤသူဒီဒုနၤ အဝဲထုးထီၣ်ကသံၣ်သီလၢဂၤနၤ, ဆဲးန့ၢ်ဝဲကၠီမီကဲန့ၣ်, ဆဲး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  အီၣ်ကသံၣ်ပ့ကသံၣ်ကျၢၤ ကဆီပျုၢ်သိကယဲၢ်ကသံၣ်သီန့ၣ်, ဆဲးဝဲကဲထီၣ်သွးနၤ မ့ၢ်တဲလၢဖုဒုး ကံၣ်ဃ့မးလူဒီဂၤ ဆဲးဝံၤန့ၣ် အဝဲဒဲလီၤကၠီမီကဲခိၣ်သးဃ့ဖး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 သၢထံၣ်ဝံၤအူဖး, ကဲဖုလံၤ နညိထီၣ်စးလၢတၢ်ပိာ်ခိၣ်ထီၣ်ဒီး, အၢ ဖုညိပာ်ဝဲလဲၣ်, အါ ဖုမ့ၢ်တဲညိန့ၣ်ညိ, ဖဲန့ၣ်ကၠီမီကဲနၤ ဖုသးပှၢ်တဲဝဲညိနၤ လၢညိနၤကမၤ လၢငွါန့ၣ်တုၤလၢတၢ်ပိာ်ခိၣ်ထီၣ်ဆီနၤ, ဝ့ၢ်ဖု, တၢ်ထံဆါဒီး, အါ ထံဆါဝဲသ့ၣ်, လၢဖုသးပှၢ်တဲအါထံဆါဝဲသ့ၣ် ဖုသးပှၢ်န့ၣ်တုၤလၢတၢ်ပိာ်ခိၣ်ထီၣ်အံၤလီၤဒီး ဝ့ၢ်ဖုနၢ်ခါကၢ်ရၤလဲၣ်, အါ ဖုလံၤ, ဖုမ့ၢ်တဲနၤန့ၣ် ကၢ်ဝဲ, နာ်က့န့ၣ် ဖုကွၢ်တၢ်အိၣ်သးမး, ဖုဘၣ်သးအဃိန့ၣ် ဖုဟ့ၣ်နၤလီၤမး. ဖဲန့ၣ်ဆၢကတီၢ်န့ၣ် အဒီဖုလံၤသၢန့ၣ် အိၣ်ဝါမုာ်န့ၣ် အိၣ်ဝါမုာ်တုၤလၢမုၢ်ဝီန့ၣ်က့ၤန့ၣ်, က့ၤက့ၤက့ၤတုၤလီၤလၢအဒဲးဝဲန့ၣ်, ပှၤကၠီမီကဲဘါလီၤဖုသးပှၢ်ဒီးကလီထီၣ်ဝဲကကနးနးကနးနၤ, ဖဲလၢကၠီမီကဲကလီထီၣ်ဖုသးပှၢ်ဆၢကတီၢ် ဖုသးပှၢ်တဲအီၤ အဲ ဖုလံၤ, တၢ်ဒုၣ်တၢ်ထုဒုနသ့ၣ်ညါလၢ်, အါ ဖုသ့ၣ်ညါဝဲလဲၣ်, ကဲနီၤ မုၢ်မဟါမုၢ်မဟါန့ၣ် ဆိကမိၣ်ဒ်နအဲၣ်ဒိးအီၣ်ဟံၣ်တၢ်မးနီၤ, နမ့ၢ်အီၣ်ဟံၣ်တၢ်န့ၣ် အီၣ်ဟံၣ်ဒ်သိးလၢသဲးသၣ်တက့ၢ်ဧါ, သ့ၣ်မုၢ်ခံတက့ၢ်ဧါ, လၢတၢ်ဂုၤတၢ်ဂၤလၢအညီညီမးနီၤ, လၢတၢ်လၢအကျိၣ်စ့မတၤလၢပှၤညီစ့ကျါတလိၣ်ဟးအီၣ်ဟံၣ်ဘၣ်မးနီၤ. ဖု, က့ၤကမၣ်နီၢ်ဃာ်, နာ်က့န့ၣ် ပိာ်မုၣ်ပိာ်မၢၤသ့ၣ်တဖၣ် နဘၣ်ထံၣ်သူၣ်ထံၣ်သးနီၤ, ထံၣ်သးမ့ၢ်န့ၢ်ဝဲနတဟးဂီၤသ့မး. အါ ဖု, ပိာ်မုၣ်န့ၣ်တၢ်ဂ့ၢ်ကီတဘၣ်. ဖဲန့ၣ်န့ၣ် ဖုသးပှၢ်တဲဒီးကၠီမီကဲနီၤ, ကဲဖုလံၤ, ဝံၤလံတခါနီၤ, နာ်က့ဒ်အိၣ်ဒံးတၢ်အူတၢ်ပီတခါမ့ၢ်နကလီၤကီယၤ အါ ဖု, လီၤကီဝဲသု, နမ့ၢ်လီၤကီဒ်, ခဲမုၢ်ဆ့ၣ်န့ၣ်နဘၣ်စးလီၤနီၤ. ပမ့ၢ်တဲလၢဖုန့ၣ် ကၠီမီကဲန့ၣ် မၤလိဝဲဒၣ်တၢ်အူတၢ်ပီန့ၣ်နီၤ, တနံၤဘၣ်တနံၤ, တနံၤဘၣ်တနံၤ, တသီဘၣ်တသီ, တလါဘၣ်တလါ, တနံၤဘၣ်တနံၤ, ပှဲၤလီၤလၢခံနံၣ်တနံၤဝဲန့ၣ် အီၣ်မ့ၤလံနီၤ. တုၤလၢကၠီမီကဲမၤလိဝဲဒၣ်အူတၢ်ပီဒီးကသံၣ်ကသီန့ၣ်ခဲလၢာ်ခဲဆ့န့ၣ်နီၤ, ကၠီမီကဲကလီထီၣ်ဖုသီတဝီဒီးဖုစိာ်တီနီၤ, ကဲ ဖယါဒီးယၤသးဂၤနီၤ, ဘုရားစေ့ တရားစေ့ သံဃာစေ့ မိဘစေ့ အောင်မြင်ပါစေ. မ်အံၤလံာ်ခွါတဂၤကပူၤဖျဲးဒၣ်ဒီး ကီဒီးခဲခဲလၢာ်ခဲဆ့တက့ၢ်. မၤန့ၢ်အီၣ်ကဲပူၤဒုၣ်ပူၤဒါ မၤထီၣ်အီထီၣ် အောင်မြင်ပါစေ, အောင်မြင်ပါစေ, အောင်မြင်ပါစေ. ဘၣ်ဒ်န့ၣ် ကၠီမီကဲန့ၣ် ဘၣ်လီၤဖုနၤသးဒိၣ်သးဒိၣ်သးဒိၣ်. ကဲဖုလံၤ ခဲဒ်အောင်မြင်လံနီၤ. ပှၤနမၤလိတၢ်ဒီးဖုစဲးတပီလီၤနီၤ, နမၤလိတၢ်နခိၣ်နူာ်ဖးချ့ညါနီၤ. ဖုခိၣ်နူာ်ချ့ဘၣ်, ကဲပလီၢ်ကီၢ်ဃိဒီး ပတိၢ်န့ၢ်လီၤမး. ဒီးဖုလံၤ ကန့ၣ်ဒီး ဖဲန့ၣ်ဆၢကတီၢ်န့ၣ် ကၠီမီကဲတဲဒၣ်အဖု, ကဲဖုမ့ၢ်ယဲန့ၣ်ဒုး ယမၤလိတၢ်မ့ၢ်ဝံၤခဲလၢာ်ဒီး ခဲမုၢ်ဆ့ၣ်ဒ်ဘၣ်က့ၤကိးယမိၢ်ယပၢ်တဘ့ၣ်ဧါဒီး, ဒီးဖုလံၤနက့ၤန့ၢ်လီၤဒီး တၢ်နမိၢ်နပၢ်ဒီးနဘၣ်က့ၤကိးဘၣ်ဒီး, အီ ဖုလံၤ တချုးလၢနက့ၤဘၣ်န့ၣ်နီၤ, ဖုကဟ့ၣ်လီၤနၤတၢ်ဂ့ၤတၢ်ဝါတခါခံခါ ဒီးဖုမနုၤလဲၣ် ဒီးနဟ့ၣ်ဝဲဒီဒူၣ်လံဒီး, ဖုလံၤ, ဖုဆိကမိၣ်ဒီး ဖုဘျီညါဒီး ဖုသးပှၢ်လံမး, ခါဆူညါဒီးကဘၣ်အိၣ်ဂ့ၤလၢနဘၣ်ထီၣ်က့ၤလၢဖုလီၢ်လီၤ, နာ်က့နဘၣ်မၤလၢတၢ်ဂ့ၤတၢ်ဝါနီၤဖုလံၤ. ဒီးဖု ယကနၣ်နကလုၢ်လီၤမး, တၢ်ယကီတအိၣ်ဘၣ်. ဖဲန့ၣ်ဖုသးပှၢ်က့ၤလီၤလၢခါပူၤနီၤ, က့ၤလီၤလၢခါပူၤ က့ၤထုးဒီးတၢ်ဖိတၢ်လံၤမတၤမတၤ ဟဲထီၣ်ကၠီလၢတၢ်မဲာ်ညါနီၤ. ဖဲန့ၣ်န့ၣ် ဖုသးပှၢ်ဃဲးလီၤတၢ်ဘိန့ၣ် ဃဲးလီၤဃဲးလီၤဝဲထုးထီၣ်ဝဲဒၣ်တခါနီၤ, ထုးထီၣ်ဝဲပနၢ်ဖးဂီၤဒုနီၤ, ဂီၤကၠီဒီဒုနီၤ, ပာ်လီၤတၢ်မဲာ်ညါပူၤ ဘၣ်ဒုးထုးထီၣ်တၢ်သီခါနီၤ, ထုးထီၣ်သီဒၣ်ခ့ယုၢ်ဖးသိးဒုနီၤ, ပာ်လီၤတၢ်မဲာ်ညါလီၤ. ထုးလၢအကတၢၢ်တခါန့ၣ် တၢ်ဖးဒိၣ်ဒုနီၤနီၤ, တၢ်ဖးဒိၣ်ဒုန့ၣ် ကၠီဒီးဒီခံဘ့ၣ်. ဖုလံၤ တၢ်ဖိတၢ်လံၤကျါန့ၣ် ဖဲလၢနလီၤဘၣ်တၢ်ကီတၢ်ခဲနးနးကျံၤကျံၤန့ၣ် နထုးထီၣ်န့ၣ်လီၤ. ဒီးအီ ဖုလံၤအိၣ်တခါဒံး, ဖုသးပှၢ်က့ၤလီၤဒၣ်နီၤ, က့ၤလီၤဒၣ်ကၠီလၢဒီတၢ်အူတၢ်ပီတဘ့ၣ်နီၤ, ဟ့ၣ်လီၤဝဲဒၣ်ဖုလံၤနီၤ. ကဲဖုလံၤ, တၢ်ဖိတၢ်လံၤလၢဖုဟ့ၣ်လီၤနၤခဲကျါန့ၣ် ပာ်ဃာ်မူနီၤနီၤနီၤ, ဖုတဲသူအီၤလၢကျဲကျဲဘၣ်နီၤ. အီ မ့ၢ်မ့ၢ်ဖု, တၢ်ဂ့ၢ်ကီတအိၣ်ဘၣ်ဖု, ယကမၤလၢအဂ့ၤကတၢၢ်လီၤမး. ဖဲန့ၣ်ဆၢကတီၢ်န့ၣ် ကၠီမီကဲန့ၣ် တဲဒၣ်ဖုသးပှၢ်နီၤ, ကဲဖုတၢ်ဘျုးတၢ်ဖှိၣ်ဖးဒိၣ်လီၤ လၢနဟ့ၣ်လီၤယၤတၢ်ဂ့ၤတၢ်ဝါသ့ၣ်တဖၣ်အံၤ, ယစံးဘျုးနၤမးတလၢာ်ဘၣ်, နာ်က့နဘျုးတဖှိၣ်သးသးပ့ၤနီၣ်ဘၣ်နီၤ. အီ ဖုလံၤ တဘၣ်နီတမံၤဘၣ်နီၤ, ဖုဒိးလၢဖုသးပှၢ်လံဝဲန့ၣ် ဖုလီၢ်ကီလၢဖုစံးဖုသၢအိၣ်တဂၤဒံးမး, ဖုလံၤခွါဒ်အိၣ်တဂၤနာ်က့ တဲတဘၣ်ဘၣ်နီၤ, ကဲငါအဃိန့ၣ် ဖုဟ့ၣ်အီၤတသ့ဘၣ်မး, မ့တမ့ၢ်လၢငါအီၤဒီး ဘၣ်သ့ၣ်သ့ၣ်ဒီး ဖုကမၤလိယံၤမး. ကဲဖုလံၤ ဖုဃ့နၤတၢ်မၤစၢၤတခါနီၤ, ဒီးဖုသ့ဝဲသ့ၣ် ဘၣ်နီတမံၤဘၣ်. ကဲ ဖုခိၣ်မၢလီၤဘၢဘၣ်ဖုန့ၣ်နီၤ, နခွါဖိဂၤန့ၣ်ဒုး ဘၣ်သ့ၣ်သ့ၣ်နဘၣ်က့ၤကွဲအိၣ်လၢနဒၢးဒီး နဘၣ်ကဟုကယာ်မူနီၤမး. အီ ဖု တၢ်ဂ့ၢ်တၢ်ကျိၤဝဲန့ၣ် တဘၣ်နီတမံၤဘၣ်, ယကွၢ်ထွဲပြးလီၤ, တၢ်ဂ့ၢ်ကီတအိၣ်ဘၣ်. ဒီးဖုလံၤ ဖုမ့ၢ်နၢ်ဟူယၤဒီး ဘၣ်ဖုသးမုာ်လီၤမး. ဖုဘၣ်နီတမံၤဘၣ်နၤ, ယကဟံးမူဒါလၢပှဲၤလီၤ, ကိၢ်ရ့ၣ်ကိၢ်ရ့ၣ်. ဖဲန့ၣ်န့ၣ် အဝဲတဲတကိးတၢ်ခံဂၤတုၤလၢ ဖးဖီမုၢ် 12 နၣ်ရံၣ်အီၤဒီး အဝဲမံနီၤ, မံမံမံ ပမ့ၢ်တဲလၢဖုန့ၣ် မုာ်ဝဲနီၤ, မုာ်ဝဲဒီး ဒီဖုလံၤသၢဂၤန့ၣ် ဂဲၤဒီးဖီတ့ၢ်အီပျၢ်မဲာ်ပျၢ်နါဝဲဒီး အီၣ်မ့ၤအီထံနီၤ, အဝဲသ့ၣ်သၢဂၤအီၣ်မ့ၤအီထံနီၤ, အီၣ်မ့ၤအီထံဝဲန့ၣ်ဆ့ၣ်နီၤအိၣ်ဘှံးသးဒီး မ့မ့ၢ်လၢကၠီမီကဲတဲဒီး ကဲဖု တၢ်ဘျုးတၢ်ဖှိၣ်ဖးဒိၣ်လီၤနီၤ, လၢနမၤလိယၤနဟ့ၣ်ယၤတၢ်ဂ့ၤတၢ်ဝါ နသူၣ်အိၣ်သးအုးအီၤသ့ၣ်တဖၣ်အံၤနီၤ, ယမ့ၢ်ဘၣ်စံးဘျုးနၤဒီး ယစံးဘျုးနၤတလၢာ်လၢၤဘၣ်နီၤဖု. ဖုလံၤ ဖုလံၤ တဘၣ်နီတမံၤဘၣ် ဖုတဲ မ့ၢ်ကန့ၣ်ဒီးဖု ယကက့ၤဆိတဘဲနီၤ. ကဲခွါဖိ လဲၤကိးယၤ အီ အဲ အူ အူ အံ အူနီၤ, အတဲဝဲကဲမးနီၤ. ကဲခွါဖိ နမ့ၢ်က့ၤနာ်က့န့ၣ် သးပ့ၤနီၣ်သးတဂ့ၤနီၤ. အီ ခွါဖိ သးပ့ၤနီၣ်ဝဲလဲၣ်, မုၢ်ချုးဒုး ဟဲကိးသုကိးဘျီဒဲးလဲၣ်. ဖဲန့ၣ်န့ၣ် ကၠီမီကဲန့ၣ် ဘါလီၤဝဲဒၣ်ဖုနီၤ, ဘါလီၤဝဲဖု ကဲဖု ကက့ၤလီၤနီၤ. ဖဲန့ၣ်န့ၣ် ကၠီမီကဲန့ၣ် ဟဲက့ၤဝဲနီၤ. ဟဲက့ၤ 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 ပမ့ၢ်တဲလၢဖုန့ၣ် ဟဲက့ၤ က့ၤ က့ၤ တုၤလၢအဒၢးဝဲဒၣ်ကိးဝဲဒၣ် ဝ့မိၢ် ဝ့ပၢ် ကီကၠီ ဝူ အီ ဖိခွါနၤ ဟဲက့ၤလံဧါ. မိၢ်ဟဲက့ၤလံ. သ့ၣ်နီၣ်နၤရၣ်ဒီး ပၢ်တဲ သ့ၣ်နီၣ်နၤရၣ် မိၢ်တဲ. ဖဲန့ၣ်ဆၢကတီၢ်ဒီး မိၢ်အပၢ်န့ၣ် ဖီၣ်ဟုအီၤနၤ သူၣ်ခုသးခုနၤ. ဖဲလဲၣ်ဖိခွါ နလဲၤမၤလိတၢ်လၢဖုသးပှၢ်မၤသးလဲၣ်. မိၢ်ပၢ်ကိၢ်ရ့ၣ်ကိၢ်ရ့ၣ် ကနၤလီၤ. ပမ့ၢ်တဲလၢကၠီမီကဲန့ၣ်နီၤ မုၢ်မ့ၢ်ဟါမုၢ်မ့ၢ်ဟါန့ၣ် အဝဲန့ၣ်အီၣ်ဟုအမိၢ် မီၢ်ကျိတစဲး သဲးသၣ်တစဲး ကိးမုၢ်ဟါဒဲးလီၤနီၤ. ဘၣ်တနံၤန့ၣ်နီၤ ဖဲလၢဒူဖိသဝီဖိအပူၤန့ၣ်နီၤ အိၣ်ဝဲဒၣ်ဒီးပှၤဒီဖိမိၢ်ဒီဖိပၢ်တဖှဲးယဲနီၤ. ပှၢ်ဝဲသ့ၣ်န့ၣ် မ့ၢ်အီသံးမ့ၢ်မိၢ်ဒီး ဟဲက့ၤဘှံးဘှးလိာ်သးဖးန့ၣ်လီၤ. ပှၤသ့ၣ်ဖိန့ၣ် ဟဲက့ၤလၢအပၢ်အိၣ်ဝဲဒီးကိးဒၣ် ဟဲပၢ်, နအိၣ်လၢဒၢးနဖီမ့ၤမံၤလံဧါ. ဒီးအပၢ်တဲဒီး ဖိခွါ, ဖီမ့ၤမံၤဒံးဝဲလဲၣ်ပၢ်တဲ. လီၤဘဲလံ လီၤဘဲလံ အဲၣ်ဒိးအီၣ်မ့ၤလံ, နအိၣ်ဒၢးဒီး နမၤမနုၤလီၤ တမၤနီတမံၤဒီး ဖီမ့ၤတမံၤနီတဘျီယါလီၤဟါ. ဒီဖိပၢ်ခံဂၤန့ၣ် ငဲၤငါလိာ်သးလၢ ပှၢ်ငဲၤငါငဲၤငါလိာ်သး ပှၢ်တပှဲၤထိၣ်လီၤတပုၢ်တသီဘၣ်နၤ. ပမ့ၢ်တဲလၢအဖိခွါန့ၣ် အိၣ်ဝဲဒၣ်ဒီး ဆီပျုၢ်သိတစဲးန့ၣ် မ့ၢ်အံၤနၤ ကသံၣ်ကသီတစဲးအံၤ. ဖဲန့ၣ်န့ၣ် အဝဲခးပူညါဃီတိၢ်ခိၣ်အဒၢးအဟံၣ်ထူၣ်ကျါ ပှၢ်ကါပြးပြးနၤ. ဖဲန့ၣ်န့ၣ် အပၢ်န့ၣ် ပှၢ်မၤတသ့မၤတဘၣ် ပၢ်န့ၣ်ပျံၤန့ၣ်ပျံၤလီၤမး. ပှၢ်ပၢ်ထုးထီၣ်ဃဲတဘ့ၣ် ပၢ်ဟဲလီၤနၤ ပၢ်ကျီညါန့ၣ် ပှၢ်ကျီနာ်က့တဘၣ်နီတမံၤဘၣ်နၤလၢကျိာ်န့ၣ်. ပှၢ်ပၢ်ဆဲးထူန့ၢ်ဘၣ်ယါညါ ပၢ်တံၤတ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 ၢ်, ပှၢ်ပၢ်ဖျိးညါလၢန့ၣ်ထံၣ်လၢထံၣ် မ့မ့ၢ်လၢအပၢ်ဒီးခိၣ်သွံနၢ်သွံကယၤနၤ စုဒ့ချံခီဒ့ချံခီဒ့ကၢ်ကယၤနၤ အဖိခွါဒီးသးဆးဘၣ်နၤ ကယၤသံအပၢ်နၤ ပှၤဒူဖိသဝီဝဲပြဲးနၤ ပြဲးန့ၢ်ဘၣ်နၤ ဖိဒိၣ် မၤတဂ့ၤမၤတဂ့ၤ နပၢ်ကသံ နပၢ်ကသံ ဟဲ သုအဲၣ်ဒိးသုသံဧါ သုမ့ၢ်တအဲၣ်ဒိးသုသံဝဲနၤ မၤဘိးနၤဂၤန့ၣ် ဟဲမၤဘိးနၤဂၤန့ၣ် ဟဲမးဘူးဘိၣ်ဒီးယကယါသံသုကီးလဲၣ်. ပှၤဖဲန့ၣ်ဒ်ပှၤဒူဖိသဝီဖိသးလၢနၤ, ဖဲန့ၣ်ဆၢကတီၢ်န့ၣ် ပှၤဒူဖိသဝီအိၣ်တဂၤန့ၣ် လဲၤစ့ၢ်ကီးသဝီတပှၤန့ၣ် လဲၤစ့ၢ်ညါတူၢ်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 , အ့ ဖါတံၢ်သဝီသးပှၢ်, အ့ ဖါတံၢ်သဝီသးပှၢ်, အ့ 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 လဲၤလဲၤလဲၤ ယကတဲနၤတၢ်တခါနီၤ, အ့ ပှၤဒီဖိပၢ်ခံဂၤအ့ၣ်လိာ်သးခိၣ်သံနါသွံၣ်ကယၤရၣ်, ဖဲဖိဒိၣ်, လၢတဝီပူၤန့ၣ် လဲၤကွၢ်လဲၤကွၢ် ချ့ချ့ချ့, ဖါတံၢ်သဝီသးပှၢ်ကွဲဒၣ်ဒီးပျဲၢ်ခံဂၤဒီးကျိတခိၣ်စံးနၤ စံးလီၤညါတူၢ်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  လဲၤတုၤလၢန့ၣ်, အ့ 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 ယဆိကမိၣ်လၢမတၤလဲၣ်မ့ၢ်ဒီးလၢဖိဒိၣ်ခွါနီၤ လံၤဃ့တဂၤဒီး အ့ အ့ တဘျီအံၤန့ၣ် နဖါတံၢ်ခးဒီးလၢကျိလီၤ. သဝီသးပှၢ်ခးဒီးကျိလၢမုၢ်ကီၢ် ဒၣ်အံၤ ဒၣ်အံၤ ဒၣ်အံၤ, ဖိဒိၣ်နၤလ့ဂၤကွၢ်ဃီဒီးသဝီသးပှၢ်ဟဲကၠုနၤ, နၤနၤ နကဘျးန့ၣ် တသ့ၣ်ညါလီၤနသးဘၣ်နီၤ, နကခးယၤလၢကျိန့ၣ် ဟ့ဟ့, သ့ၣ်ညါဘၣ်နီၤ သ့ၣ်ညါဘၣ်. ပှၤဖိဒိၣ်ခွါနၤလ့ဟဲကၠုဃီနၤ ဟဲကၠုဃီ တူၢ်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 ကယၤဝဲသဝီသးပှၢ်နၤ, ဖဲန့ၣ်ဆၢကတီၢ်န့ၣ် ပမ့ၢ်တဲလၢအဝဲဒၣ် ကၠီမီကဲန့ၣ်နီၤ ကၠီမီကဲအိၣ်လၢဒၢးန့ၣ် ကနၣ်ဝဲဒၣ်သီၣ်ကူကူကၤကၤနၤ ပှၤတဲအမိၢ်တပၢ်တဲအီၤ ကဲဖိခွါ, မ့ၢ်နသီၣ်ကူကူကၤကၤလၢန့ၣ် လဲၤကွၢ်စၢ်ယသဝီပူၤ, ဖဲန့ၣ်န့ၣ် အဝဲဟဲလီၤကွၢ်န့ၣ်, အဝဲဟဲလီၤကွၢ်ဒီး ဟဲလီၤဘၣ်ဆၢဘၣ်တီၢ်ဝဲပှၤကဟဲထိဒီးသဝီသးပှၢ်န့ၣ် ဖိဒိၣ်နၤလ့ဂၤဟဲဃီတုၤလၢသဝီသးပှၢ်ဝဲဒ်န့ၣ် ကယၤသဝီသးပှၢ်ဒီး ကၠီမီကဲအဖီလာ်ကၠံဒဲကၠူ, ကဲဖါတံၢ်, မၤယါန့ၣ်တဂ့ၤ, တၢ်တဂ့ၤဘၣ်နတသ့ၣ်ညါအီၤ နသူၣ်က့သးပှၢ်တဘၢဘၢန့ၣ် တၢ်ဒိသူၣ်ဒိသးတအိၣ်ဧါ. နံၤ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  သီတဂၤဒီးလံ, တံၤမုာ်သး တံၤမုာ်သး သုခးကလီၤတဲာ်အီၤ သုတသ့ၣ်ညါဘၣ်. မၤဒံး မၤဒံး, အ့ ဖိဒိၣ်, တဘၣ်ဃးနၤဘၣ်နီၤ, နအိၣ်လၢနလီၢ်နကျဲတသ့ဧါ. နအိၣ်လီၢ်လီၢ်ကျဲမ့ၢ်တသ့ဘၣ်န့ၣ် တဘျီညါဒံး, နနးအ့ၣ်ကဘၣ်ယွၤနီၤ ဖိဒိၣ်. အိၣ်ဒီးဖါတံၢ်, နအဲၣ်ယွၤယွၤနစးဝဲစးသ့ နကသ့ၣ်ညါဘၣ်ဆံးအဆၢအဆၢဟဲဒီး, ဖိဒိၣ်နတၤယၤနီၤ, ဖိဒိၣ်နတၤယၤနီၤ နတၤယၤန့ၣ် နကဘၣ်ဘၣ်တဟီ, ဖဲန့ၣ်အဝဲထုးထီၣ်ဃဲမးကိးတဘ့ၣ်ကျီညါ ကၠီမီကဲန့ၣ်, ယပူၤပာ်ပူၤပာ်ပူၤပာ်, အူ, မ့ၢ်သးချံကျိ, ဖိဒိၣ်, ယကျီနၤတနုာ်ဧါ. နုာ်နုာ်နုာ် နစးဝဲစးဒ်နၤ, ဖဲန့ၣ်ကၠီမီကဲပျၢ်ယါ ထူထါထူထါ, ဖါတံၢ်န့ၣ်ရံးလၢယါပူၤ, ကၠီမီကဲလဲၤကဲလီၤညါကီး, ဖါတံၢ်, လီၢ်ခံနကမၤဒံးဧါ, နကဲက့ၤဘံဘူဆၢသၢလၢသဝီပူၤ နကအ့ၣ်လိာ်သးနမိၢ်နပၢ်ဒံးဧါ. ဖိဒိၣ်, ဖါတံၢ်တမၤလၢၤဘၣ်နီၤ လီၢ်ခံန့ၣ် ဖါတံၢ်ဃ့ဝဲစးဆူနၤလီၤ, မ့မ့ၢ်လၢနၤဒ် ဖါတံၢ်ပျံၤတဲ ဖါတံၢ်ပျံၤလံနီၤ ဖိဒိၣ်နီၤ ဖါတံၢ်တမၤလၢၤဘၣ်လီၢ်ခံန့ၣ်, နမ့ၢ်သ့ၣ်ညါလၢဖါတံၢ်မၤလီၢ်ခံန့ၣ်, ကွၢ်လၢနကမၤဖါတံၢ်မ့မ့ၢ်နီၤ ဖိဒိၣ်နီၤ. ကၠီမီကဲတဲ ဖါတံၢ် နမၤစးလီၢ်ခံဝီဒီး, ဖိဒိၣ်, ယတမၤလၢၤဘၣ် ယတမၤလၢၤဘၣ် ယတဲနၤလံ ယပျံၤလံနီၤ. ပျံၤဒီးပျံၤအီၤ နမၤလီၢ်ခံဘျီဒ်နဃုနပူၤတဘၣ်လၢၤဘၣ်. ကၠီမီကဲတဲ ကဲမုၢ်ဂၤဖါတံၢ်သ့ၣ်, ကဲလဲၤကွၢ်ဖါတံၢ်ဂၤန့ၣ် ဘၣ်ဒိဖးနၤညါ. ဖဲန့ၣ်ဆၢကတီၢ်ပှၤလဲၤဃီကွၢ်န့ၣ်, ပှၤလဲၤဃီကွၢ်ဝဲဒ်သဝီသးပှၢ်လဲၤဃီအံၤ, ပှၤဝံဆၢထၢၣ်ဝဲဒၣ်ဖါတံၢ်လၢဘၣ်ဒိန့ၣ်, မၤ ဖိဒိၣ်, ဖိဒိၣ် တၢ်ဘျုးလီၤလၢနမၤစၢၤဖါတံၢ်. ကၠီမီကဲတဲ ဖါတံၢ်တဘၣ်နီတမံၤဘၣ်, မ့မ့ၢ်လၢသဝီသးပှၢ်တဲနၤ, ဒိၣ်ဖု, နဖိခွါနၤလံတဂၤန့ၣ်, မၤနၤဘၣ်ဒိဖးနၤယါမ့ၢ်နီၤ, နာ်က့ဒုးတဘၣ်နီတမံၤလၢၤဘၣ်. ဖိဒိၣ်ခွါမီကဲတဲနၤ နဖိခွါန့ၣ်သိးနၤပြးလံ, သးကနၣ်ဒ် နဖိခွါဒ်တမၤလၢၤဘၣ်လီၢ်ခံဒုး. ဒိၣ်ဖု, မ့ၢ်တမၤလၢၤဘၣ်ဒ်ဂ့ၤဝဲ, မ့ၢ်မၤလီၢ်ခံဘျီဒ်သံလီၤသၢအံၤဒုး. ဖဲန့ၣ်ဆၢကတီၢ်န့ၣ် သဝီသးပှၢ်တဲ ကဲဒူဖိသဝီဒ် တီၢ်ပြါတီၢ်ပြါ တဂၤလၢဒၢး တဂၤလၢဒၢးဒ်. ဖဲန့ၣ်န့ၣ် နၤက့ယၤက့န့ၣ် နၤက့ယၤက့န့ၣ် ကၠီမီကဲန့ၣ်က့ၤလၢဒၢးအံၤလီၤ. ကၠီမီကဲက့ၤတုၤလၢဒၢးန့ၣ် မ့ၢ်တဲလၢဖုတၢ်ဆၢကတီၢ်ဘၣ်နီၤ, တၢ်ဆၢကတီၢ်ဘၣ်န့ၣ် လၢအီၣ်မ့ၤအီထံ အဝဲသ့ၣ်အီၣ်မ့ၤအီထံန့ၣ် အဝဲသ့ၣ်အီၣ်မ့ၤအီထံဝံၤအီၤန့ၣ် မုၢ်ဟါနီၤ, မုၢ်ဟါန့ၣ် ကၠီမီကဲဒ် ပှၤ အသးကိးကွံထီၣ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ် အဝဲလဲၤအီၣ်ဟုၣ်အမိၢ်သ့ၣ်သၣ်တက့ၢ်ဒီး အီၣ်ဟုၣ်ဘၣ်ထံဒီး အဝဲမံမုာ်လီၤမး. ဖဲန့ၣ်ဒီးအဝဲမံန့ၣ် မံမံမံတုၤလၢမုၢ်ဝီန့ၣ် ဖုသးပှၢ်လၢကၠီမီကဲသရၣ်န့ၣ်နီၤ ပမ့ၢ်တဲ ဟဲနၤ, ဟဲဝဲဒ်ဟဲတုၤလၢကၠီမီကဲဒၢးခီၣ်ထံးကိးဒီး ဖုလံၤ, ဝါ, ကၠီမီကဲဂဲၤဒီး ကနၣ်ထံ, မနၤကိးလဲၤလီၤလၢသးသ့ၣ်ညါ, ကိးဒီး ဝဲဖုလံၤ, ဝါ, ကၠီမီကဲတဲ အိဖု, ဟဲထီၣ်လၢဒၢးပူၤဒီး. ဖဲန့ၣ်န့ၣ် ဖုသးပှၢ်လဲၤထီၣ်လၢဒၢးပူၤန့ၣ် လဲၤထီၣ်တုၤလၢဒၢးပူၤန့ၣ် ကဲအူဝံၤလံဒီး ကၠီမီကဲအမိၢ်ပၢ်တပတီၢ်ပီၣ်နၤ, ကဲဖုလံၤ, နတအဲၣ်ဒိးလဲၤဟးလိာ်ကွဲလၢပှဲၤပူၤလၢဝ့ၢ်ပူၤယါ, လၢနလဲၤဆါတၢ်ခါန့ၣ် သီခါဖးဒိၣ်န့ၣ် ပၢ်န့ၣ်ဒုးအိၣ်ထီၣ်ဒၣ်တပှဲၤထိမး, ပှၤဝဲထိမနုၤတဂၤဒ် န့ၣ်က့ဂ့ၤရၣ်ဖုလံၤဧၢ, နကလဲၤကွၢ်ယၤ, ဒီးဖုနမ့ၢ်လဲၤဒ်ပလဲၤဝဲယၤ, ဒီးမိၢ်ပၢ်, ကလဲၤပိာ်ဖုခံန့ၣ်ဧါ, အဖိခွါ ကိးလၢနၤန့ၣ်, နဖုဟဲကိးနၤတုၤလံဒီး လဲၤဒီး. ဖဲန့ၣ်န့ၣ် ကၠီမီကဲစး ကဲဖု နအီၣ်မ့ၤဝံၤလံဧါ, တၢ်လံၤအီၣ်ဒံးဘၣ်ဒီး မ့ၢ်တအီၣ်ဒံးဘၣ် အီၣ်တပူၤဃီကဲ, ဘၣ်မ့ၤလီၤ ဘၣ်မ့ၤလီၤ, ဘၣ်လၢယမိၢ်ပၢ်ဖီမ့ၤမံလံ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖှဲးန့ၣ် အီၣ်တကိးမ့ၤန့ၣ်, အီၣ်တကိးမ့ၤ အီၣ်တကိးထံဝံၤအီၤန့ၣ် ကဲဖုလံၤ, အီၣ်မ့ၤအီထံဝံၤလံနီၤ, ပကလဲၤတဘျီဒီး. ဒီး ဖဲန့ၣ်ဆၢကတီၢ်န့ၣ် အဒီဖုလံၤသၢဂၤန့ၣ် လဲၤဝဲန့ၣ် ပမ့ၢ်တဲလၢဖုန့ၣ် လဲၤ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 တုၤလၢဝ့ၢ်ပူၤဝဲန့ၣ် အါ ဟးကွၢ်လၢဆူၣ်ခံဒုစ့တံၢ်နၤ ပှၢ်ဒၢးတဖျၢၣ်ဂ့ၤတဖျၢၣ်ဂ့ၤနၤ တၢ်ဒီဖုလံၤသၢဟးကွၢ်ဒီးနၤန့ၣ် ကွၢ်ကွၢ်ကွၢ်တုၤလၢကွၢ်ဘျဲဝဲန့ၣ် ကဲ ဖုလံၤ ကဲပလဲၤ ပလဲၤလၢသီခါဖၠၣ် အဝဲသ့ၣ်သၢဂၤလဲၤန့ၣ် လဲၤလဲၤလဲၤတုၤလၢသီခါဖၠၣ် လဲၤဘါလီၤဝဲဒၣ်ဃိးကနၣ်ဝဲဒၣ်ဝံၤဝဲဒၣ်န့ၣ် ဖဲန့ၣ်ဆၢကတီၢ်န့ၣ် ကဲ ပှၤတြီလီၤတပှဲၤထိန့ၣ်နီၤ တြီလီၤတပှဲၤထိဝဲနၤကထိယၤကထိန့ၣ် ဟဲဆဲးလီၤမံဟီ ဝဲတဲအီၤ ပှၢ်ဟဲဆဲးလီၤမံနၤ ဟဲဆဲးလီၤမံ ဟဲဆဲးလီၤမံ နၤဆဲးလီၤမံ ယၤဆဲးလီၤမံ ပမ့ၢ်တဲလၢသဝီဝ့ၢ်တဖျၢၣ်အပူၤန့ၣ် အိၣ်ဝဲဒၣ်ဒီးကီၤလၤတပၤအံၤနီၤ ကီၤလၤတပၤဒ် ကသံဒ် ကနၣ်လီၤ ကသံပံသံကလၢထံဆးလီၤ ဖဲန့ၣ်ဆၢကတီၢ်န့ၣ် အဝဲန့ၣ် ဟဲဆဲးလီၤမံယဲနီၤ ဟဲဆဲးလီၤမံဒီးကထိအံၤလီၤ မ့မ့ၢ်လၢအဝဲ ကၠီၤမီကဲဒ်တထိဘၣ် ကၠီၤမီကဲဒ်တဆဲးလီၤမံဘၣ်နီၤ ကကွၢ်ဒီးဝဲလီၤ ဆၢကတီၢ်ဖဲန့ၣ်န့ၣ် ပှၤကိးဒီးပှၤညီနၤ ကဲ ကၠီၤဝါ ကၠီၤသူဝဲတၢ်ထိ ဖဲန့ၣ်န့ၣ် ပှၤထိနၤ နထိယၤထိနၤ ဘံဒုကျါသီနၤ ပံဒုကျါဒုကျါဒုကျါ ပံဒုကျါဒုကျါဒုကျါ ပံဒုကျါဒုကျါဒုကျါနၤ ပှၢ်ပှၤတီၢ်ညါဒီးမိၢ် ပှၤတီၢ်ညါဒီးဒၢးန့ၣ် ပှၢ်ပှၤထိတပှၢ်ဒီး အ့ၣ်နကွၢ်ဘူးနၤ ပှၢ်နၤထိယၤထိနၤထိယၤထိနၤ ပမ့ၢ်တဲလၢဖုန့ၣ် ထိယၤတတွဲဝံၤတတွဲ တတွဲဝံၤတတွဲ တတွဲဝံၤတတွဲနီၤ တုၤလၢဖးကီးလါဒီးဖးဘီကိးအဆိဝဲန့ၣ် ကဲ ဖးကီးလါဖးဘီကိးဟဲထီၣ် ဖဲန့ၣ်ဆၢကတီၢ်န့ၣ် ဟဲထီၣ်န့ၣ်နၤ လၢဟဲထီၣ်ဆၢကတီၢ်န့ၣ် ပှၢ်ဒဲးလူၤကံပီၢ်ဒီး ပှၢ်မိၢ်ဒီးနကွၢ်ဘူးလဲၣ်ဝဲနၤ ပှၢ်ပံဒုကျါဒုကျါဒုကျါ ပံဒုကျါဒုကျါ ဖဲန့ၣ်န့ၣ် ဖးဘီကိးကၠါညါဖးကီးလါန့ၣ် အထိညါဖးကီးလါန့ၣ် ဖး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  ဘၣ်ညါခါက့ဖးဖးနၤ ဖးကီးလါတဆ့ခိၣ်ဖးဖးနၤ နာ်က့ဒ်ဘၣ်နီတမံၤဘၣ် တဆ့ခိၣ်သၣ်ခိၣ်သၣ် ဖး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  ဝါ ဘၣ်ညါကွၢ်ဝဲကြးကြးန့ၣ် ပှၢ် ကၠါညါခးပူၤညါဖးကီးလါန့ၣ် ပှၢ်မ့ၢ်ဘၣ်လၢဝဲဒ်သိးညီလၢ ကသံၣ်ကသီတအိၣ်ဘၣ်ဒီး ဝဲန့ၣ်ဆ့ၣ်နီၤထံခံဖၢနၤ ပှၢ်ဖးဘီကိးကၠါတပှၢ်ဒီး ဖးကီးလါ ဖးကီးလါ ဝံၤဒီးကသံၣ်ဆၢနၤ ဖးကီးလါကၠါကညါတူၢ်တၢ်ထိညါ ဖးဘီကိးခးက့ၤထါ ထါ ဝါဝံၤဒီးလၢအိၣ်ဘၣ်ကွဲးအ့ထံကွဲးဆူၣ်ဆါဆူၣ်ဆါန့ၣ် ဝံၤတံၢ်တံၢ်တၢ်တံၢ်တၢ် ဝါဖးဘီကိးဖျိးတဲယၤပူၤ ဝါ ဒဲးလူၤယံလဲၤဃီနၤ ဒဲးလူၤယံလဲၤဃီ ဒဲးလူၤယံဂ့ၤနၤ တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 ဟဲ ဒဲးလူၤယံတဲ ဟဲ ဖးကီးလါနၤလံ ဖးကီးလါနၤလံ ပှၢ် ပှၤညီကိးပတရူးနၤ လၢနၤဖီလာ် ပှၤဒဲကံယါပိာ်ခွါ ဖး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  အ့ ဖးကီးလါနၤလံ ဖးကီးလါ ဖးကီးလါ ပှၢ်ပှၤကိးယၤ ဖးကီးလါ ဖးကီးလါဒီးနၤ ဖးကီးလါ ဖးကီးလါနၤ ပှၢ်ဒဲးလူၤယံဒ်လဲၤထုးဒီး ဖးကီးလါကံကယူၤဒီးဝဲန့ၣ် လၢယူၤဒီး ဖးကီးလါကံဒ်ဒီး ဖးကီးလါဆဲးကံဒဲးဖြါ ဟဲ ယထိတဘျီဒံးဘၣ် ဃုနံၤယၤယဆိသီတဆိဒီး ဒီးဖးကီးလါန့ၣ် ကိးပသူကိးပတီၤလၢစတ့ဖီခိၣ်န့ၣ် ဟဲ ပှၤလၢဘိယၤန့ၣ် ဟဲထီၣ် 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 ဖးကီးလါကိးပသူကိးပတီၤလၢစတ့ခိၣ်အါလၢဒၣ် ပှၢ် ဖုသီခါဒ်မၤတဘၣ်နၤ ကဲမၤဘူၣ်တၢ်နီၤ ပကမၤလၢအဂ့ၤအဝါဒီး ကဲထီၣ်သးယါဒ်တဂ့ၤဘၣ်နၤ ဖုသီခါဟံးထီၣ်မဲာ်ဒီးပီၢ်လီၤညါ ဖီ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 တဲ ကဲ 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 တၢ်ဘိးဘၣ်သ့ၣ်ညါနီၤ တၢ်ဘိးဘၣ်သ့ၣ်ညါ ပှၤလၢအထိဖးကီးလါဘိၣ်တဂၤန့ၣ် ပှၤကဟ့ၣ်အကလီၢ်20နီၤ မ့ၢ်ဆိနာ်က့န့ၣ် ပှၤကဟ့ၣ်အကလီၢ်20လီၤ မ့မ့ၢ်လၢဖးကီးလါန့ၣ် ပှၤကဟ့ၣ်အီၤယဲၢ်ကလီလီၤနီၤ နဲအဆိန့ၣ်ယဲၢ်ကလီလီၤ တၢ်ပာ်ပနီၣ်ထဲန့ၣ်လီၤ ခီဖျိလၢအဝဲန့ၣ် ပာ်ဒိၣ်လီၤအသးမ့ၢ်နီၤ မတၤထီၣ်ထိဘိလဲၣ် ဟဲထီၣ်ဆဲးလီၤမံၤလၢအံၤနီၤ ဖုသီခါတဲလီၤတၢ်ဝံၤဒီး ပှၤအိၣ်ဘှံးပြံဒီး ပှၤတသီတသဲနီတဂၤလၢ ပှၢ်မ့မ့ၢ်လၢအဝဲ ကၠီၤမီကဲအဖုတဲအီၤ ကဲဖုလံၤ နတလဲၤထီၣ်စါယါ မ့ၢ်နသံဟးဂ့ၤတဂ့ၤလဲၣ် ဖု ဒီးအဝဲအိၣ်ဒီးကသံၣ်ဝဲဒီး ပလဲၤစါဘိလဲၣ် အါ ဖုလံၤ နစါဃီစါသု ဘိတဘိနလဲၤ ကဲကီစါ ကဲကီစါ မ့ၢ်နသ့ၣ်ညါဘၣ်ထံၣ်အဆၢယၤနီၤ ကဲကီစါ ကဲကီစါ ဖဲန့ၣ်ဆၢကတီၢ်ဒီး ကၠီၤမီကဲန့ၣ်မၤတဘၣ်န့ၣ် ဒီးလဲၤလဲၤလဲၤယၤဖု ဖဲန့ၣ်ဆၢကတီၢ်န့ၣ် ကၠီၤမီကဲဆၢထၢၣ်ပြါနၤ ပှၢ်ပရံသးဖိကွၢ်ဃီၤရူ အိၣ် ထံဆါ ထံဆါ ပှၤဒဲကံညါ ဝံဝူ ကိးယၤ ဝံဝါ ဝံဝါ ပြံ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  ပှၢ်ဝဲသးခုနၤ ကဲ လဲၤထီၣ်နၤ လဲၤထီၣ်လဲၤထီၣ်တုၤလၢန့ၣ် ဆဲးလီၤမံၤနၤ ကဲ နမံၤယါလဲၣ်ဝဲကၠီ ယမံၤလၢကၠီၤမီကဲလီၤ ကဲ သးဝဲကိးလီၤနၤ ကဲ ကၠီၤမီကဲ ကၠီၤမီကဲ ကၠီၤမီကဲဒီးဖးကီးလါကထိလီၤနီၤ သုကအိၣ်ဖဲလဲၣ်ပှၤလဲၣ်ဝဲဒဲး ပှၤတထံၣ်ဘၣ်ကၠီၤမီကဲထိနီတဘျီဒီး ပှၤအိၣ်လၢဖးကီးလါန့ၣ် ပှၤကိးယၤ ဝူဝူ ယအိၣ်လၢဖးကီးလါ အ့ ယအိၣ်လၢဖးကီးလါ ဖးကီးလါ ဖးကီးလါ ပှၢ်ဝဲကိးပသူကိးတီၤနၤ ကဲ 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 ဘၣ်လံ ဘၣ်လံ တပှဲၤထိကစးလီၤ အိၣ်လၢန့ၣ် အိၣ်လၢန့ၣ် ကွၢ် စးလံ ဖဲန့ၣ်ဆၢကတီၢ်န့ၣ် ဖးမီကဲန့ၣ် ထီၣ်လၢစတ့ခိၣ်နၤ ထီၣ်လၢစတ့ခိၣ်ဒီးဘ့ၣ်လီၤညါဆ့ကၤယၤခွး လၢဘ့ၣ်လီၤဆ့ကၤခွးန့ၣ် ပရံသးဖိကိး အိၣ် ဝံ ပှၤတဂၤအ့ၣ်အ့ၣ် လီၤကံဃ့ပြးဒီး အ့ၣ်အ့ၣ် ဆိနၤလၢပှၤလီၤမိၢ်ဒီးဟဲထီၣ်ဒံး အ့ၣ်အ့ၣ် ဖးန့ၢ် ဖးန့ၢ် ကဲ အါပ့ၤ အါပ့ၤ ကွၢ်တကိး ကွၢ်တကိး အိၣ်ဃိဒိ အိၣ်ဃိဒိ ကိးဃသးကိးဒဲးနီၤ ဖဲန့ၣ်ဆၢကတီၢ်န့ၣ် ဒဲးယိၤဒ့ကဲ Are you ready? Are you ready? Ready လံ ကဲ မ့ၢ် ready န့ၣ် စးထီၣ် မီၢ်ကွံာ်လံသးပြံပြံနၤ ပှၢ်လၢမီၢ်ကွံာ်လံသးပြံပြံန့ၣ် ဖးကီးလါဝးလီၤထိညါဖးမီၢ်ကဲနၤ ဖူဖး ဖူဖး ဖူဖးနၤ ပှၢ် ဖးမီၢ်ကဲဒ်မီၢ်ဒီးခိၣ်တချုးနီတထံၣ်ဒီး ဖးကီးလါယါယါ ပူပၢ် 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 ကဲ ပရံသးဖိတဲ အ့ၣ် အ့ၣ် ဖးကီးလါထိမဆူၣ် ထိမဆူၣ် ပှၢ်ဖးကီးလါဒ်ပှၤအါပ့ၤအီၤယၤဒ် အ့ၣ် အ့ၣ် တဲလၢဒ် ဖးကီးလါယါယါ ခးက့ၤအါ ဖးမီၢ်ကဲခးက့ၤအါတၢ်အံၤ ဖးမီၢ်ကဲဖျီလီၤဃံဒီးပူၤ အ့ၣ် ပရံသးဖိတဲ ဂဲၤထၢၣ် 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 ဖါမီကဲဂဲၤထၢၣ်, ပှၤလၢအိၣ်ဃူဒီးဖါမီကဲန့ၣ် တဲ ဂဲၤထၢၣ် ဂဲၤထၢၣ်, လၢဖါမီကဲဂဲၤန့ၣ်အဖူန့ၣ် ဒ်သိးကသံထီၣ်န့ၣ် ရူၤန့ၣ် ကနီၤဒ်သိးတၢ်ညၣ်ကထီညါန့ၣ် ထံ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 န့ၣ် ဖဲန့ၣ်ဆၢကတီၢ်န့ၣ် ဖါကီၤလၢစံးလီၤထိညါ ဖါမီကဲ လၢတၢ်ထိဖါမီကဲန့ၣ် ဖါမီကဲဖီညါစုဒ်ကၠီ, ဖါမီကဲထိညါခါက့ၤညါ ထူ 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 ထူ, ထိချံသၢထံလီၤန့ၣ် မီကူရံတဲ ပြံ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  နၣ်ရံၣ်ဘၣ်လံ အိၣ်ဘှံးအိၣ်ဘှံး, ဖဲန့ၣ်ဆၢကတီၢ်န့ၣ် အိၣ်ဘှံးဝဲဒၣ်သၢစဲးကးဝဲန့ၣ်ဂဲၤထၢၣ်နၤ လၢဂဲၤထၢၣ်တၢ်ကထိလိာ်သးဒီး ဝဲပရံသးဖိလၢကတြၢ်န့ၣ် အ့ ဖါမီကဲ မီကဲ မၤဆူၣ်ထီၣ် မၤဆူၣ်ထီၣ်, ယါဖါကီၤလၢလၢဘျးဒံး ယါမဆူၣ် ယါမဆူၣ်, ဆၢကတီၢ်န့ၣ် ပရံသးဖိကိးက့ၤလၢဖါမီကဲလဲၣ်လဲၣ်နၤ အိၣ် မီကဲ မီကဲ အိၣ် မီကဲ မီကဲ အ့ မီကဲ မီကဲ, ပှၤ ကိးဖါမီကဲလဲၣ်နၤ, ပှၤဖဲန့ၣ်ဖါမီကဲဂ့ၢ်ပှဲၤရူနၤ ဘၣ်လၢကသံထီၣ်ရူရူနၤ, ကဲ ပဒဲယူဒဲစးလံ စးလံ ပြံပြံပြံ, ပှၤနၤထိနၤ, လၢထိညါ ထိထိနၤ ထိယၤ ထိထိညါ ဖါမီကဲ ဖါမီကဲ စီၤယၤ စု စု စု, ဖါမီကဲသဲးယၤ ဖါ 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 ဖါ, ဘၣ်ညါခါက့ၤန့ၣ် ပှၤလၢန့ၣ် နၢ်ကိလၢဆံလံနၤ, ပှၤ ဖါမီကဲပှံၤရူ ဆိရူနၤ, ပှၤထိနၤ ထိယၤ ထိနၤ ထိယၤ ထိ, ပှၤထိဘၣ်ဝဲလၢဘၣ်ညါဝဲန့ၣ် ကီၢ်ယူဘိတၢ် ဖါကီၤလၢရံးလၢညါပူၤ, ဒဲလၢယလၢကီး တၢ ခံ သၢ လွံၢ် ယဲၢ် ဃ့ နွံ ဃိး ခွံ 10, အ့ ဖါကီၤလၢစိလံ ဖါကီၤလၢစိလံ ဖါမီကဲနၢၤလံ ဟူဟူ, ဝဲပရံသးဖိတြၢ်နၤ, ဘၣ်ပိာ်လဲၣ် ဘၣ်ပိာ်လဲၣ် အ့ ဘၣ်ပိာ်လဲၣ် ဘၣ်ပိာ်လဲၣ် ကျၢၤသးဒၣ် ကျၢၤသးဒၣ် ပာ်ဒိၣ်သးပဆူၣ်ဆူၣ် အ့ ဘၣ်ပိာ်လဲၣ် ဘၣ်ပိာ်လဲၣ်, ဖဲန့ၣ်န့ၣ် ပရံသးဖိတကနၣ်ဃုာ်ဖါကီၤလၢနီတဂၤန့ၣ် ပရံသးဖိကနၣ်က့ၤလၢဖါမီကဲန့ၣ် ပှၤလဲၤထီၣ်ယီၤညါဖါမီကဲလၢစတဲခိၣ်န့ၣ် ဟူဟူ ဖါမီကဲနၢၤလံ ဝံဟူဟူ, ပှၤစံးလီၤယီၤညါလၢစတဲဖိန့ၣ် လဲၤစံးယီၤလၢဖုသီခါန့ၣ် ဝဲဖုသီခါ အၢ ဖုသီခါ အၢ ဖုသီခါ အိ ဖုသီခါ အ့ ဖါမီကဲနၢၤလံ ဖါမီကဲနၢၤလံ, ဖုသီခါဆၢန့ၣ် တၢ်ဘိးဘၣ်သ့ၣ်ညါ တၢ်ဘိးဘၣ်သ့ၣ်ညါ, ကဲ ဖုလံာ်မီကဲနၢၤလံနီၤ, လၢဖုတဲဝဲဒၣ် ဖုကဟ့ၣ်ဝဲဒၣ်အကလီၢ် 20 န့ၣ် ဖုကဟ့ၣ်လီၤလီၤ, ကဲ ဟဲဟံးဘၣ်စ့ခါတက့ၢ်, ပှၤ ဖဲန့ၣ်ဆၢကတီၢ်ဒီး မ့ၢ်လၢဖါမီကဲတဟံးဘၣ်နၤ, ကဲ ဖုသီခါ သးတဟံးဘၣ်နီၤ, တဟံးဘၣ်တသ့ဘၣ်, ဘၣ်ဟံး ဘၣ်ဟံး ဘၣ်ဟံးလီၤနီၤ, ဖဲန့ၣ်ဆၢကတီၢ်န့ၣ် အတဲခီဒံး သးက့ၤစးသးဖုအဲၣ်ဝဲယၤမ့ၢ်, ဖဲန့ၣ်အဝဲက့ၤလၢဖုန့ၣ် က့ၤလၢဖုကဲဖု, အဝဲဖုသီခါမ့ၢ်လဲၤဟံးစ့လၢသးထိနၢၤခါ, သးဟံးမ့ၢ် ဘၣ်ဟံးမ့ၢ်ဘၣ်ဟံးဘၣ်လဲၣ်တဲဝဲ, အဖုဒီး ပှၤသးအိၣ်နၤပှၤဟံးနၤဒ် ဘၣ်ဟံးလီၤသ့, ဖဲန့ၣ်ဒီးဖုဟံးအတၢ်ခွဲးတၢ်ယာ်ဝဲလၢထီနၤ, ဖါမီကဲထီၣ်လံ ဟူ, ကဲ စ့ကလီၢ် 20 န့ၣ် ပကအးလီၤလၢဖါမီကဲစုပူၤလီၤနီၤ, ဖဲန့ၣ်န့ၣ် ပှၤအးလီၤစ့လီၤကလီၢ် 20 န့ၣ်လၢ ဖါမီကဲစုပူၤနီၤ, ပမ့ၢ်တဲလၢဖုဒုး ပှဲၤဝံၤနီၤ ပှဲၤဝံၤဒီးပှၤဒီဖုလံသၢဟဲက့ၤန့ၣ်, ဟဲက့ၤက့ၤတုၤလၢအဖံဒဲ အဖုဒဲဝဲဒ်န့ၣ် ဖါမီကဲန့ၣ် ထုးဒီးစ့အကလီၢ် 20 န့ၣ် ဟ့ၣ်လီၤအဖုဝဲဒ်, ဖဲန့ၣ်ဆၢကတီၢ်အဖုဒီးသးတဟံးဘၣ်, အဖုန့ၣ်ဘၣ်ဟံးဝဲသ့, ဝဲ ငဲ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 လီၤသး, ဟံးဒီးဟံးယၤ ဟံးတဂၤတဝးဒ်သိးသိး, ဖဲန့ၣ်ဆၢကတီၢ်န့ၣ် အဝဲသၢဟံးဝဲပှဲၤသိးသိးန့ၣ်လီၤနီၤ, ကဲ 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 ခဲဒ်ပကမၤပတုာ်က့ၤ ဖါမီကဲအကူၣ်တၢတကုာ်ဖဲလီၤနီၤ, ခံကုာ်တကုာ်ဒ်ပှဲၤကၠါဒိၣ်ဒံးနီၤ ဘၣ်လဲၤဒုးဖးန့ၢ်လီၤ, မ့ၢ်အဲၣ်ဒိးကနၣ်ခံကုာ်န့ၣ် comment comment ဟ့ၣ်ဂံၢ်ဘါ subscribe နီၤ, မ်ယွၤကဆိၣ်ဂ့ၤသုလၢသုတၢ်အိၣ်မူပူၤကိးဒံကိးဂၤဒဲးတက့ၢ်နီၤ, တၢ်ဘျုးနီၤ.